ဟါလိာ်လါလိာ်ဒီပုၢ်ဒီဝဲၢ်, ဟ့ၣ်တၢ်ယူးယီၣ်ခဲလၢာ်ဆူယပှၤကလုာ်ကညီဖိ ခဲလၢာ်မဲာ်ညါ, စံးဘျုးဘၣ်ဒီပုၢ်ဒီဝဲၢ်, ကတဲကဒီးသီတဝီ, တဲခံဝီလံ, တၢ်ယဲယတဲဒီးန့ၣ် အါတက့ၢ်ယပာ်လီၤကဒါလၢ YouTube နီၤ, အဆိကတၢၢ်နီၤ, ယဆၢဂ့ၤဆၢဝါဘၣ်ယပှၤကလုာ်ကညီဖိ, ဒီးယပှၤကလုာ်လၢဟ့ၣ်ဂံၢ်ဟ့ၣ်ဘါယၤခီဖျိလၢတၢ်စံးတၢ်ကတိၤ, တၢ်ပာ်လုၢ်ပာ်ပှ့ၤတၢ်စံးတၢ်ကတိၤ, ဒီးဟ့ၣ်ဂံၢ်ဘါယၤမ့ၢ်ဂ့ၤ, တဟ့ၣ်ဂံၢ်ဟ့ၣ်ဘါယၤမ့ၢ်ဂ့ၤ, ဒီးပထံၣ်ဘၣ်လၢပတဲတၢ်န့ၣ်ဒီး တၢ်လၢပှၤအါဂၤတၢ်ထံၣ်န့ၣ် တလီၤပလိာ်ဘၣ်နီၤ, ပသးပှၢ်တဲပှၤကညီန့ၣ် တၢ်ဆါတဒ်သိးဘၣ်နီၤ, ဒီးတၢ်သံန့ၣ်တလီၤပလိာ်ဘၣ်. စုမုၢ်ဖုၣ်ထီဒီးစုနၢ, ဖုၣ်ထီဒီးဖီဖှီၣ်ဒိၣ်ကျၢၤ, ပှၤအါဂၤဒီးတၢ်ကထံၣ်ဝဲကအိၣ်အါမံၤ, ပှၤအါဂၤန့ၣ် တၢ်ထံၣ်ကအိၣ်ဝဲအါမျိုးနီၤ. ဒ်န့ၣ်အသိးနီၤ, အဆိကတၢၢ်န့ၣ် ယဆၢဂ့ၤဆၢဝါဘၣ်ပှၤလၢအကွၢ်တၢ်လၢယလၤလီၤအီၤသ့ၣ်တဖၣ်ခဲလၢာ်ခဲဆ့နီၤ, ယအဲၣ်ဒိးတဲလၢ ကဘ့ၣ်မုာ်သးဖှံ ကအီၣ်ကုအီပှဲၤ ကနၢၤဒုၣ်နၢၤဒါ ကဃူလိာ်ဖိးလိာ် ကအိၣ်ဆူၣ်သးမါ, ဒီး ယပှၤကလုာ် ယပှၤကညီလၢအကွၢ်ယတၢ်ဟ့ၣ်ဂံၢ်ဟ့ၣ်ဘါယၤလၢတၢ်စံးတၢ်ကတိၤသ့ၣ်တဖၣ်မ့ၢ်ဂ့ၤ, အတဟ့ၣ်ဂံၢ်ဘါယၤ comment ယၤလၢတၢ်ဆိၣ်မ့ၢ်ဂ့ၤ, comment ယၤလၢတၢ်ထုမ့ၢ်, comment ယၤလၢတၢ်အါမံၤမ့ၢ်ဂ့ၤန့ၣ်န့ၣ် ယစံးဘျုးဘၣ်အီၤကိးဂၤဒဲးလီၤ. ဘၣ်မနုၤလဲၣ်န့ၣ် ယဆၢဂ့ၤဆၢဘါဝါဘၣ်အဝဲသ့ၣ်ကိးဂၤဒဲးနီၤ, ပှၤကညီတဂၤတဂၤဒီးတၢ်ထံၣ်တလီၤပလိာ်ဘၣ်, တၢ်နၢ်ဟူတဒ်သိးဘၣ်, တၢ်တူၢ်ဘၣ်ခီၣ်ဘၣ်တဒ်သိးဘၣ်နီၤ. ဒ်န့ၣ်အသိးပှၤအါဂၤန့ၣ် တၢ်ဆါအါမံၤ, ပှၤအါဂၤတၢ်ဆိကမိၣ်အါမံၤ, ပှၤအါဂၤဒီးတၢ်တူၢ်ဘၣ်ခီၣ်ဘၣ်တလီၤပလိာ်ဘၣ်အဃိသတးန့ၣ်ဒီး အမ့ၢ် comment ယၤလၢအမုာ်မ့ၢ်ဂ့ၤ တမုာ်မ့ၢ်ဂ့ၤ, အဘၣ်မ့ၢ်တဘၣ်မ့ၢ်, မ့ၢ်တဲလၢတဲနါစိၤတၢ်ဂ့ၤ, မ့ၢ်တဲမိၢ်လံၤမ့ၢ်ခံနၢမ့ၢ်ဂ့ၤ, ယဆၢဂ့ၤဆၢဝါဘၣ်အဝဲသ့ၣ်ကိးဂၤဒဲးလၢကဘ့ၣ်မုာ်သးဖှံ ဒီးကမၤမုာ်အီၤဝံၣ်ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ ပှၤလၢအဘၣ်ဃးဘၣ်ထွဲဒီးအီၤလီၤလၢအဖိမုၣ်ဖိခွါတစိၤဘၣ်တစိၤ, ယဆၢဂ့ၤဆၢဝါဘၣ်ပှၤလၢအကွၢ် ဒီးဟ့ၣ်ဂံၢ်ဘါယၤ ခီဖျိယတၢ်စံးတၢ်ကတိၤတၢ်ပဲာ်ထံနီၤဖးသ့ၣ်တဖၣ်ခဲလၢာ်လီၤ. တၢ်လၢယအဲၣ်ဒိးတဲခဲအံၤတခါန့ၣ် ယကတဲဂၤလၢတီနံၤလီၤ. ယကတဲဂၤလၢစီၤတီနံၤလီၤ. ဘၣ်မနုၤယတဲကဘၣ်တဲတီနံၤလဲၣ်န့ၣ်, အဝဲန့ၣ်ဘၣ်တၢ်ကိးလၢပဒိၣ်, ဘၣ်တၢ်ကိးလၢပဒိၣ်, ပကိးလၢ ကညီဒီကလုာ်စၢဖှိၣ်ကရၢ ပဒိၣ်ဒ်မ့ၢ် အန့ၣ် ပဒိၣ်တီနံၤ, ယအဲၣ်ဒိးတဲပဒိၣ်တီနံၤဧၢ, ကနၣ်ပျါကွၢ်ယတၢ်တဲအံၤ, နမ့ၢ်တကနၣ်ဘၣ်ဒီး နဖိမုၣ်ဖိခွါလၢအိၣ်ဘူးဒီးကနၣ်နတၢ်လီၤ, အိၣ်လီၤ. တၢ်လၢနတဲပသုးခိၣ်ကျၢၢ်နၢၤဒါအတၢ်ဖံးတၢ်မၤ အတၢ်ဟူးတၢ်ဂဲၤ အတၢ်လုၢ်တၢ်လၢ် အတၢ်မုၢ်လၢ် အတၢ်ကွၢ်စိသ့ၣ်တဖၣ်န့ၣ် လၢနဂီၢ်ဒုး တကဲထီၣ်တၢ်ဂံၢ်တၢ်ဘါဘၣ်, တကဲထီၣ်တၢ်အီၣ်တၢ်အီဘၣ်, တကဲလၢနဂီၢ်တၢ်လၤတၢ်ကပီၤဘၣ်. အဝဲနမ့ၢ်ထံၣ်အီၤဒ်န့ၣ်ဘၣ်ဖုသၢပျၢၤန့ၣ် ယအဲၣ်ဒိးသံကွၢ်နၤ, ပှၤလၢအဖီၣ်တၢ်စုကဝဲၤလၢအလီၤဖးဒီးပပှၤကလုာ်သ့ၣ်တဖၣ် စးထီၣ်လၢလ့ထံၣ်နီၣ်ကယဲၢ်ကၠိတုၤလၢခဲအံၤန့ၣ် ဟဲခီဖျိလၢမတၤလဲၣ်, ဒီးဟဲခီဖျိမတၤဟ့ၣ်ကူၣ်ဖးလဲၣ်, ဒီးခီဖျိလၢကျဲမနုၤတဘိလဲၣ်န့ၣ် နရှဲပၠးပှၤတစဲး, မ့ၢ်သ့န့ၣ် လၢ media ဒ်နတဲလီၤတၢ်အသိးန့ၣ် နရှဲပၠးပှၤတစဲးတခါ, ခံခါခါယအဲၣ်ဒိးတဲ ပယံၤအဲၣ်ဟီလဲၣ်, နတတဲအဂ့ၢ်လဲၣ်. ပယံၤအဲၣ်န့ၣ် မ့ၢ်က့ၤကွၢ်အတၢ်ဟူးတၢ်ဂဲၤန့ၣ် ဘၣ်ဘၣ်ဒိဆါပပှၤကလုာ်ထဲလဲၣ်. ပယံၤအဲၣ်န့ၣ် မၤသံမၤဝီထံဖိကီၢ်ဖိ မၤဒၢးမၤပလီၢ်တၢ် မၤဆူၣ်မၤကၠီတၢ်, ဒီးမ့ၢ်ပှၤတဖုလၢဟံးန့ၢ်အခီၣ်တဃာ်လၢမၤအလၢ် စစ်အာဏာရှင် စစ်ကောင်စီ အအိၣ်လီၤ. ဘၣ်မနုၤအဃိနတတဲအဂ့ၢ်လဲၣ်တခါ, ခံခါခါ DKBA အိၣ်ဒံးတနီၤဒံးလၢ အကမၤတၢ်လၢအပှၤကလုာ်ဂ့ၢ်ဝီအဂီၢ်, ဒီးအတၢ်ဟူးတၢ်ဂဲၤတၢ်ဖံးတၢ်မၤဟီန့ၣ် နတတဲလဲၣ်. ပပှၤကလုာ်လၢအလီၤဖးလၢညါတသ့ၣ်တဖၣ်, ပတနၢ်ဟူလၢကလုာ်ဒူၣ်ခဲလၢာ်လၢအလီၤဖးခဲလၢာ်သ့ၣ်သုဧၢ, ပတၢ်ပၢၢ်ဆၢအိၣ် 73 နံၣ်လံ. ပထံရူၢ်ကီၢ်သဲးကတိၤတၢ်ကသီၣ်အဂီၢ်, ပမုၢ်ကျိၤဝဲၤကွာ်ကဝီၤဆိကျၢၤအဂီၢ် လၢကကဲဘျုးလၢပပှၤဒီကလုာ်သုးမုၢ်သံၣ်ဘိအဂီၢ် ထံဖိကီၢ်ဖိအဂီၢ် ပဒိၣ်ပပှၢ်အဂီၢ်, ဒီးပပှၤကလုာ်ကဝီၤဆိကျၢၤကလဲၤထီၣ်လဲၤထီဒ်ပှၤတကလုာ်အသိးအဂီၢ်န့ၣ်, ဟဲက့ၤအိၣ်လၢကီၢ်သူလ့ၤအတၢ်ပၢတၢ်ဆှၢအဖီလာ်တမံၤဃီတခါဃီ ယတနၢ်ဟူနတဲ, မ့မ့ၢ်တခီနတဲထဲသုးခိၣ်ကျၢၢ်နၢၤဒါဂၤအတၢ်ဂံၢ်စၢ်ဘါစၢ် တၢ်တဂ့ၤတၢ်တဝါ လၢနဂီၢ်ကကဲထီၣ်လၢတၢ်စူၢ်တၢ်ပျၢ်တၢ်နၢအုၣ်နၢဖုလၢနဂီၢ်န့ၣ်, ဆိကမိၣ်ထံက့ၤ ပှၤမတၤအိၣ်လၢနလီၢ်ခံလဲၣ်, မတၤဟံၣ်တခူထီၣ်နဂံၢ်နၤလဲၣ်, ဒီးနမၤတၢ်လၢမတၤအဂီၢ်လဲၣ်န့ၣ်, ထံဖိကီၢ်ဖိခဲအံၤ တမ့ၢ်ငတိငအးလၢၤဘၣ်, တမ့ၢ်ပှၤအုၣ်အါတၢ်ပျ့ၤလၢၤဘၣ်, မ့ၢ်ပှၤတဂၤ မ့ၢ်ထံဖိကီၢ်ဖိခဲအံၤအိၣ်ဒီးအနူၢ်အိၣ်ဒီးအနၢ် ဒ်ပစံးတ့ၢ်အသိး တၢ်ပူၤကွံာ် ပှၤလၢအရၤလီၤသးလၢဟီၣ်ခိၣ်တဖျၢၣ်ဘၣ်တဖျၢၣ် ဟီၣ်ခိၣ်တဖျၢၣ်အံၤအချၢဃံန့ၣ် ထံတဘ့ၣ်ဒီးတဘ့ၣ် ကီၢ်တဘ့ၣ်ဒီးတဘ့ၣ် ဒ်ပစံးတ့ၢ်အသိး လၢထံဂၤကီၢ်ဂၤမ့ၢ်ဂ့ၤ ပဒီပုၢ်ဒီဝဲၢ်ဖိမုၣ်ဖိခွါသူၣ်စၢ်သးဘီၣ်သ့ၣ်တဖၣ်မ့ၢ်ဂ့ၤ လၢအရၤလီၤသးလၢထံဂၤကီၢ်ဂၤဒ်အဟးဃုအီၣ် ဟးဃုပနံာ်တၢ်ကါ ဟးလုၢ်အီၣ်နီၢ်ခိသးသမူ ဘၣ်ကွၢ်ထွဲဖိ ဘၣ်ကွၢ်ထွဲမါ ဘၣ်ကွၢ်ထွဲပုၢ် ဘၣ်ကွၢ်ထွဲဝဲၢ် ဘၣ်ကွၢ်ထွဲမိၢ် ဘၣ်ကွၢ်ထွဲပၢ်သ့ၣ်တဖၣ် ဒ်ဟဲအိၣ်လၢစ့ၣ်ကပူၤမ့ၢ်ဂ့ၤ မလ့ၡါမ့ၢ်ဂ့ၤ အ့ဒိးနံၡါမ့ၢ်ဂ့ၤ အ့ဒြံယါမ့ၢ်ဂ့ၤ ဒီးထံဂၤကီၢ်ဂၤမ့ၢ်ဂ့ၤ ဆီၣ်ထွဲမၤစၢၤက့ၤအဖိမုၣ် မၤစၢၤက့ၤအဖိခွါ မၤစၢၤက့ၤအမိၢ် မၤစၢၤက့ၤအပၢ် မၤစၢၤက့ၤအပုၢ် မၤစၢၤက့ၤအဝဲၢ် မၤစၢၤက့ၤအဘူးအညၣ်တံၢ်န့ၣ် တၢ်သ့ၣ်တဖၣ်န့ၣ် အဘီၣ်လီၤထံကီၢ် ပဒိၣ်ပပှၢ်ဖးအါညါလၢအပှၤကလုာ်အဂီၢ်, မ့မ့ၢ်လၢပထံကီၢ်ပဒိၣ်ကမၤစၢၤက့ၤအထံဖိကီၢ်ဖိကတိၤထီၣ်မၤထီၣ်ဝဲန့ၣ် ဝဲပတဲလီၤလိၤလိၤလီၤ ပတတဲဆါတၢ်ဘၣ် ပအိၣ်ဘၣ်လၢအပူၤဒီးပတဲလီၤ. တခီမ့ၢ်လၢယသ့ၣ်ညါအသး ယကဲထီၣ်ပှၤကညီ ယ comment တဒီးစၢ်ဒီး ယ comment ဒီးစၢ် ယဒိၣ်ထီၣ်အဆၢကတီၢ်န့ၣ် ယကထံၣ်လီၤ ပကထံၣ်ကီးပခိၣ်ပနၢ်တနီၤကလဲၤလီၤကရၢကရိ ဟ့ၣ်ကွံာ်ဖး ဟ့ၣ်ဂံၢ်ဘါထံဖိကီၢ်ဖိမၤဒ်အီၣ်ဒ်အံၤ လဲၤသကိးမၤသကိး သုကအိၣ်ဒီးသုလုၢ်သုပှ့ၤထံကီၢ် သဝီတဖျၢၣ်တဖျၢၣ် သုးက့တဘ့ၣ်ဘ့ၣ် ကီၢ်ရ့ၣ်ဘ့ၣ်ဘ့ၣ် ကီၢ်ဆၣ်တဘ့ၣ်ဘ့ၣ် ကရိၣ်တဘ့ၣ်ဘ့ၣ် သုမၤသကိးတၢ် သုကဘၣ်မၤသကိးကါအံၤ အီၣ်သကိးကါအံၤ လဲၤသကိးကအံၤ ပာ်လုၢ်ပာ်ပှ့ၤလိာ်သုသးကအံၤ ဆၣ်ဖိကီၢ်ဖိလၢသုဘုၣ်အီၤသုဖီၣ်အီၤ အံးထွဲကွၢ်ထွဲလိာ်သုသးတၢ် အံးထွဲကွၢ်ထွဲအီၤယၤခီယၤခီ ပုၢ်မၤန့ၢ်ပုၢ်ဆၢလၢအီၣ်ဘၣ် ဝဲၢ်မၤန့ၢ်ဝဲၢ်ဆၢလၢအီၣ်ဘၣ်, ဒီးသုတၢ်ဘုၣ်တၢ်ဖီၣ် သုတလဲၤမၤဘၣ်ဒိပှၤတၢ်ခွဲးတၢ်ယာ် သုတမၤဘၣ်ဒိပုၢ်ဘၣ်ဒိဝဲၢ်တဂ့ၤ. ပဒိၣ်ပှၤကလီၤကရၢကရိကဟ့ၣ်ကွံာ်ဖးထံဖိကီၢ်ဖိကတဲနၢ်ပၢၢ်ထံဖိကီၢ်ဖိန့ၣ် လူဆိကမိၣ်လူအံသၣ်လူဒ့ၣ်လူညၣ်အုလီၤ. ဝဲပတဲဘူးလီၤန့ၣ် ဘၣ်မနုၤလဲၣ် ပအိၣ်ဘၣ်ဝံၤမးပတဲလီၤ. တၢ်ဆၢကတီၢ်ခဲအံၤန့ၣ် ယထံၣ်ယပှၤကလုာ်အတၢ်တူၢ်ဘၣ်န့ၣ် တၢ ကညီဖိကဒဲကဒဲ ဒုးကဲထီၣ်လိာ်န့ၢ်အတၢ်ကီတၢ်ခဲ တနီၤကျါ နဘၣ်စံးဘၣ်ဃ့ၢ် နဟဲအိၣ်လၢပှၤထံပှၤကီၢ် နလဲၤအဒိ ပအိၣ်လၢတၢ်ဖီဒၢ ပကလဲၤစံးလၢ ပအိၣ်လၢတၢ်မဲဒၢတၢ်ဖီဒၢ ပကလဲၤစံးလၢကီၢ်မုၢ်ပှၢ်ဒၢ ပလဲၤစံးဘၣ်န့ၣ် တနီၤနီၤန့ၣ် ဘၣ်ယိၣ်လၢပကအီၣ်အဒူ ပကအီၣ်သံး ပကဖဲအီၣ်သံးပှၢ် ပကဖးအီၣ်ဝၣ်ပှၢ် ဆီၣ်သနံးဝဲ လဲၤတဆီ ဆီၣ်သနံးလိာ်သး လဲၤခံဆီ ဆီၣ်သနံးလိာ်သး တနီၤနီၤန့ၣ် တသ့တဘၣ်လၢၤဘျီ တုၤဒၣ်လဲာ်ကဘၣ်ဟဲလၢဒိၣ်ခါသဲး ကဘၣ်ဟဲလၢဘၣ်ကီဘၣ်ခဲအလီၢ် ဒီးပထံၣ်ဘၣ်လၢပသုးရိၣ်မဲခိၣ်ကျၢၢ်ဟီန့ၣ် ဖုဘီတဲဒၣ်လၢ ယိၤမၤသ့န့ၣ် ပကဘၣ်မၤသ့, ယိၤအီၣ်အိၣ်န့ၣ် ပကဘၣ်အီၣ်အိၣ်, ပကအီၣ်ဘၣ်ဆီဒၣ်တဘ့ၣ် ပကဘၣ်ဟဲဟံးလၢယိၤကီၢ်, ပကအီၣ်ဘၣ်ညၣ်ဖိတဘိ ပကဘၣ်ဟဲပှ့ၤအီၤလၢယိၤကီၢ်န့ၣ် တမ့ၢ်အလီၢ်ဘၣ်, တမ့ၢ်အကျဲဘၣ်, တမ့ၢ်အမျိုးဘၣ်. အဘၣ် 100% တၢ်ကတိၤသ့ၣ်တဖၣ်န့ၣ် ပတူၢ်လိာ်သ့. ဘၣ်ဆၣ်နာ်က့န့ၣ် နထံဖိကီၢ်ဖိတၢ်ဃူတၢ်ဖိးမ့ၢ်တအိၣ်, နထံဖိကီၢ်ဖိတၢ်ထံၣ်မ့ၢ်တလီၤပလိာ်, နထံဖိကီၢ်ဖိတၢ်စိတၢ်ကမီၤမ့ၢ်တအိၣ်ဘၣ်လၢပဒိၣ်ပပှၢ်အတၢ်ပၢတၢ်ဆှၢအဖီလာ်ဘၣ်န့ၣ် နတလိၣ်ဘၣ်ပှၤဂၤတၢ် နမုၢ်လၢ်နီတစဲးတဂ့ၤ, နတလိၣ်ဘၣ်ပှၤဂၤတၢ်မ့ၢ်တသ့နီတစဲးဘၣ်. နမုၢ်လၢ်ပှၤတၢ်တသ့ဘၣ်, နမ့ၢ်တအဲၣ်ဒိးဟံးပှၤတဂၤတၢ်ဘၣ်, နမ့ၢ်တအဲၣ်ဒိးအါကိးပှၤဂၤဘၣ်န့ၣ်, ဟံၣ်ပူၤဃီပူၤန့ၣ် ကဘၣ်အိၣ်ဒီးတၢ်နၢ်ပၢၢ်လိာ်သးလီၤတံၢ်လီၤဆဲး, ဟံၣ်ပူၤဃီပူၤန့ၣ် ကဘၣ်အိၣ်ဒီးတၢ်ဃူတၢ်ဖိး ကဘၣ်မၤဃူမၤဖိးလီၤတံၢ်လီၤဆဲး. ဘၣ်မနုၤလဲၣ် အန့ၣ်အါကိးပှၤဂၤတသ့ဘၣ်, ဒုးအိၣ်ထီၣ် company န့ၣ် ကဘၣ်ကဲဘျုးလၢထံဖိကီၢ်ဖိအဂီၢ်, ကဘၣ်ကဲဘျုးလၢသုးမုၢ်သံၣ်ဘိအဂီၢ်, ကဘၣ်ကဲဘျုးလၢပဒိၣ်ပပှၢ်အဂီၢ်. သုတမ့ၢ်လၢသုးမီၤစိရိၤအတၢ်ဟဲသူၣ်ထီၣ်ဘှီထီၣ်ဒၣ်ဝဲတဂ့ၤ, ဒီးသုတမ့ၢ်လၢသုးမီၤစိရိၤအတၢ်ကဟုကယာ်ဒၣ်ဝဲတဂ့ၤ. မ့မ့ၢ်တခီန့ၣ် ကဘၣ်မ့ၢ်ဒၣ်ဝဲလၢ တၢ်ကဟုကယာ်န့ၣ် ကဘၣ်မ့ၢ်ဝဲပသုးမုၢ်သံၣ်ဘိ, တၢ်လဲၤထီၣ်လဲၤတၢ်ပၢတၢ်ဆှၢန့ၣ် ကဘၣ်မ့ၢ်ဝဲထံကီၢ်ပဒိၣ်, ဒီးတၢ်စိတၢ်ကမီၤလၢ တၢ်ကဟုကယာ်က့ၤထံဖိကီၢ်ဖိန့ၣ် ကဘၣ်မ့ၢ်လၢပပဒိၣ်ပပှၢ်ပသုးမုၢ်သံၣ်ဘိဒၣ်ဝဲ. အန့ၣ်မးဒီး တၢ်ခဲလၢာ်မ့ၢ်ဘၣ်ဘျုးဘၣ်ဖှိၣ်လၢထံဖိကီၢ်ဖိ ဒ်ဒီးအန့ၣ်ပတူၢ်လိာ်အီၤသ့, ဒီးထံဖိကီၢ်ဖိနၢ်ပၢၢ်ဝဲသ့. အအံၤဟီန့ၣ် နမ့ၢ်က့ၤကွၢ် တၢ်ခဲလၢာ်ခဲဆ့န့ၣ် တၢ်တဘၣ်လိာ်ဖိးဒ့ ထံဖိကီၢ်ဖိဒီးကဘၣ်ဒုးအီၣ်ဘုၣ်တၢ်ဖီၣ်တၢ်န့ၣ်ဂၤလဲၤအီၣ် အပနၢ်လဲၤအီၣ်ပှၤဘုလံန့ၣ် လဲၤအီၣ်လၢပှၤဘုလံန့ၣ် အကဘၣ်ဟံၣ်ပှၤဟီ တဘၣ်ဟံၣ်ပှၤဒူန့ၣ်ဒံး ပှၤခုကစၢ်ဒံး ပှၤခုကစၢ်ဘၣ်တူၢ် ဘၣ်ပျံၤတၢ်ဘၣ်ဖုးအဘၣ်တူၢ်လိာ်. အဃိသတးန့ၣ် တၢ်လိၣ်မနုၤလဲၣ် လိၣ်လၢ ခိၣ်လၢနၢ်လီၤ. ခိၣ်နၢ်န့ၣ်ကြၢးကွၢ်ထံက့ၤ နီၣ်ဂံၢ်တၢ ပကမၤထံ ပကမၤန့ၢ်ထံမၤန့ၢ်ကီၢ် ပကမၤန့ၢ်က့ၤတၢ်ခွဲးတၢ်ယာ်န့ၣ် တၢ သုးက့တဘ့ၣ်န့ၣ် အိၣ်ဒီးအကီၢ်ရ့ၣ် အိၣ်ဒီးအကီၢ်ဆၣ် အိၣ်ဒီးအကရူၢ်, တနံၣ်တဘျီန့ၣ် တနံၣ်တဘျီအခံဘျီကဘၣ်လီၤကရၢကရိထံဖိကီၢ်ဖိ ဘၣ်ကွၢ်ထံဖိကီၢ်ဖိအတၢ် အိၣ်တၢ်ဆိးတၢ်ဘုၣ်အီၣ်ဖီၣ်အီၣ် ဘၣ်ဃး စည်းရုံးရေး, စည်းရုံးညီညွတ်မှု, လူ့အခွင့်အရေး ပှၤကိးဂၤဒဲးကအိၣ်ဒီးတၢ်ခွဲးတၢ်ယာ်အဂီၢ်န့ၣ် ပကဘၣ်မၤဘၣ်ဆိလၢပဒူပသဝီ, လၢပထံပကီၢ်မ့ၢ်ဝံၤမး တၢ်ဃူတၢ်ဖိးမ့ၢ်အိၣ်ဒီးပှၤဂၢၢ်ဂၢၢ်ကျၢၤကျၢၤမး ပကဘၣ်တြီဆၢပဒုၣ်ပဒါန့ၣ် ပဒုၣ်ပဒါမ့ၢ်မၤထီၣ်တၢ်ဘျီန့ၣ် တၢ်ဖှီၣ်တၢ်ယာ်ကအိၣ်ထီၣ် တၢ်သံတၢ်ပှၢ်ကအိၣ်ထီၣ်, တၢ်တဘၣ်လိာ်ဖိးဒ့ကအိၣ်ထီၣ်အဃိန့ၣ် ပထံဖိကီၢ်ဖိန့ၣ် ဖဲပဟံးတတုၤဂီၢ်တတုၤဆၢကတီၢ်န့ၣ် ထံဖိကီၢ်ဖိန့ၣ် ကဘၣ်ဟုကယာ်လိာ်သးဒ်လဲၣ်, ကဘၣ်ပၢဆှၢလိာ်သးဒ်လဲၣ်, ဘၣ်ကးက့ၤကန့ၢ်လိာ်သးဒ်လဲၣ်န့ၣ် အဝဲန့ၣ်ခိၣ်နၢ်မူဒါ ထံကီၢ်ခိၣ်နၢ်မူဒါ အခါဒၣ်တမ့ၢ်ဒီး ဒုၣ်ဒါမၤတနီၤ ကဒဲကဒဲမၤလိာ်သးတနီၤ ဒ်ပစံးတ့ၢ်အသိးမးကယပုၢ်ဂၤတဲဝဲန့ၣ်, သးမၤအီၣ်ကလီတၢ်မုၢ်ဆ့ၣ်မုၢ်ဂီၤဒီး, သးမၤအီၣ်ကလီတၢ်မုၢ်ဆ့ၣ်မုၢ်ဂီၤလီၤဒီး ပှၤဟဲဟံးဝ့ၢ်သးစဲး ပှၤလဲၤထၢနုာ်သးလၢ တၢ်ဒုးဃာ် ပှၤဟံးအီၣ်လီၤသးတကလးဘျဲၣ်, ဒီးမ့ၢ်တဲတၢ်ကတိၤလၢစဲးဒီးပမၤစၢၤအီၤ စဲးကၢးဒီးပမၤစၢၤအီၤ, ဒီးသးမၤတၢ်လၢကလုာ်အဂီၢ်ဒီး တဟါန့ၣ်ပှၤကလုာ်အဂီၢ်ဒီး, အဃိသတးန့ၣ်ဒီး စီၤတီနံ, နာ်က့ယတကိးနၤလၢမီၢ်ဘၣ်, နာ်က့ပှၤကညီနတဲပှၤကညီကျိာ်ဖဲဖဲအဃိ ယကိးနၤလၢစီၤတီနံ, နပကိးနၤလၢပဒိၣ်မး နပှၤအါဂၤကိးနၤလၢပဒိၣ် ပကိးနၤလၢပဒိၣ်, ပဒိၣ်တီနံဆိကမိၣ်, တၢ်လၢနတဲအီၤခဲလၢာ်န့ၣ်ကွၢ်က့ၤ, မတၤအိၣ်လၢနလီၢ်ခံလဲၣ်, မတၤကကနၣ်နၤတဂၤလဲၣ်, မတၤကဟ့ၣ်ဂံၢ်ဘါနၤတဂၤလဲၣ်, ဆိကမိၣ်က့ၤ, နဃုထံၣ်လၢသုးခိၣ်ကျၢၢ်နၢၤဒါမၠးအတၢ်ဂံၢ်စၢ်ဘါစၢ်န့ၣ် နဲနတၢ်ဂံၢ်စၢ်ဘါစၢ်ဟီန့ၣ် အါန့ၢ်ဒံးပှၤဂၤ, ပှၤသးပှၢ်တဲ စုနၢတဘိနဲၣ်ပှၤဂၤ ဆံဆဲၣ်ဘိန့ၣ်နဲၣ်က့ၤပှၤ, ပှၤသးပှၢ်မၤလၢလုၢ်ထါန့ၣ်, စုနၢတဘိန့ၣ်နဲၣ်ပှၤဂၤန့ၣ် ဆံဆဲၣ်ဘိန့ၣ်နဲၣ်က့ၤနၤ, ပှၤသးပှၢ်တဲတၢ်ဖိညီသးတအီၣ်ဒံ အထးခိၣ်ကဲလၢဒံချံ နတဲနကတဲလၢနကမၤတၢ်ဂ့ၤ နထံဖိကီၢ်ဖိန့ၣ် နတဆိကမိၣ်အဂီၢ်, မီၤဆံသူၣ်ဟီ နတတဲလီၤ, DKBA ဟီ နတတဲလီၤ. ပထံၣ်ဘၣ်လၢ DKBA တနီၤန့ၣ် လၢအသ့ၣ်ညါလၢယဖီၣ်တၢ်စုကဝဲၤန့ၣ် ကမ့ၢ်ဒၣ်လၢကလုာ်အဂီၢ်, အဃိသတးတနီၤကျါန့ၣ် ဟဲက့ၤမၤသကိးက့ၤတၢ်ဒီးသုးခိၣ်ကျၢၢ်နၢၤဒါမၠး, ဒီး BGF တနီၤနာ်က့ ဟဲက့ၤသ့ၣ်ညါလၢတၢ်လၢပဖီၣ်တၢ်စုကဝဲၤန့ၣ် ပထံဖိကီၢ်ဖိမ့ၢ်ဒၣ်ကညီလီၤ. ပဘၣ်သ့ၣ်ညါပပှၤကလုာ်ဟဲက့ၤမၤသကိးဒၣ်က့ၤအိၣ်တနီၤ, PC အီၤ, သ့ၣ်ညါဝဲတနီၤကိးဝဲဒၣ် ဘၣ်ဃးလၢတၢ်မုာ်တၢ်ခုၣ် အကရၢ, တၢ်မုာ်တၢ်ခုၣ်န့ၣ် မ့ၢ်မုာ်ဒၣ်လၢ နခံဂၤသၢဂၤန့ၣ် ပှၤကိးလၢတၢ်မုာ်တၢ်ခုၣ်ဧါ. တၢ်မုာ်တၢ်ခုၣ်စံးတၢ်န့ၣ် ပပှၤဒီကလုာ်မ့ၢ်မုာ်မ့ၢ်ခုၣ်မးန့ၣ် ပှၤကိးလၢတၢ်မုာ်တၢ်ခုၣ်လီၤ. အဃိသတးန့ၣ် စီၤတီနံ နတၢ်တဲန့ၣ် နဆိကမိၣ်လၢပကဲငတိငါအါဒီး နမ့ၢ်တဲပှၤဒီးပကမၤနၢ် သးဒူ သးဒူ အမံၤ အမံၤ ပကမၤနၢ် အမံၤ အမံၤ အံၤမဲ အံၤမဲန့ၣ် ပတမ့ၢ်ငတိငါအါဒီး ပတအံၤမဲ ပတအမံၤ ပတအီၣ်ဂၤသးအီၣ်ဒၣ်သး ပတမၤဘၣ်. ဘၣ်မနုၤလဲၣ် ပစးအံၤ ဖယါဖယါ လဲၤအံၤ ကယၤကယၤ အဃိသတး ပတူၢ်လိာ်နတၢ်ကတိၤန့ၣ်တသ့ဘၣ်. ပထံဖိကီၢ်ဖိခဲတမ့ၢ်ငတိငါအါဘၣ်, ပတဲမ့ၢ်ကဝံၤလံ တမ့ၢ်ငတိငါအါဘၣ်. တခါ ပဝဲပထံၣ်ဘၣ်ကဒီးလၢ ခဲန့ၣ် ပဒီပုၢ်ဒီဝဲၢ်နီၤ ဒ်ပစံးတ့ၢ်အသိးအပူၤကွံာ်ယတဲလံ, ပပှၤကလုာ်လၢဂဲၤလိာ်တၢ်ပၢၢ်ဆၢ 75 နံၣ် ပပတီၢ်လၢ်တၢ်ဒီး ပလၢပထီ ပပၢၢ်ဆၢအီၤခဲန့ၣ် တမ့ၢ်ဝဲဒၣ် ပယီၤကလုာ်ဒိၣ်စိ ပယီၤကလုာ်ဘၣ်. ဘၣ်မနုၤလဲၣ် ပယီၤကလုာ်ဒၣ်လဲာ်ဝဲန့ၣ် ထီဒါလိာ် ထီဒါက့ၤအခိၣ်နၢ် ခီဖျိလဲၣ်, ခီဖျိလၢသူဝဲအနၢ် သူဝဲပာ် တၢ်ဆီၣ်ဘံၣ်ဆီၣ်ဘၢလၢထံဖိကီၢ်ဖိတူၢ်ဝဲတသ့ခီတဘၣ်ဘၣ်, အိၣ်ဒီးတၢ်စိတၢ်ကမီၤလၢအတဖီၣ်သဲစးဘၣ် တသ့ၣ်ညါပှၤဟီၣ်ခိၣ်ဖိခွဲးယာ်ဘၣ်အဃိသတးန့ၣ် သုးမီၤစိရိၤအထံဖိကီၢ်ဖိန့ၣ် ဟဲဖီၣ်ထီၣ်တၢ်စုကဝဲၤဒ်မ့ၢ်ကလုာ်ဒူၣ်ဖိ ဒ်စဲးအထံဖိကီၢ်ဖိအသိးန့ၣ်ဒီး ထီဒါက့ၤန့ၣ် ခီဖျိလၢတၢ်မနုၤလဲၣ်, ခီဖျိလၢ အတအိၣ်ဒီးတၢ်ဒိသူၣ်ဒိသးလၢအထံဖိကီၢ်ဖိအဖီခိၣ်ဘၣ်, ဒီးအထံဖိကီၢ်ဖိတအိၣ်ဒီးတၢ်ခွဲးတၢ်ယာ်လၢ တၢ်ဖံးတၢ်မၤတၢ်စံးတၢ်ကတိၤဘၣ်. အဃိသတးန့ၣ် ထံဖိကီၢ်ဖိန့ၣ် ဟဲစံၣ်ထီၣ်လၢပှၤဖီၣ်တၢ်စုကဝဲၤကျါဒီး ပျးကဒါ ဒုးကဒါက့ၤအီၤလၢတၢ်ဂ့ၢ်ဝဲန့ၣ်, ဒီးဒ်န့ၣ်အသိးန့ၣ် ပဝဲလၢပတဲတၢ်ဆၢကတီၢ်ခဲ ပကဲကမျၢၢ်တဂၤ, ဒီးဘၣ်မနုၤကဘၣ်တဲလဲၣ် ဒ်ပှၤသးပှၢ်တဲ ပှၤသးပှၢ်တဲဒၣ် ထံကဟးဂီၤက့ၣ်ကနၢၤ ကီၢ်ကဟးဂီၤက့ၣ်ကနၢၤ, ပှၤထိၣ်အစၢၤတဘၣ်လၢၤ ပှၤတဲာ်အစၢၤတဘၣ်လၢၤ, ပိာ်ဃဲအီၤလၢမုၢ်အချၢ ထိၣ်က့ၤတဲာ်က့ၤကီၢ်ဆၢ. အဃိသတးန့ၣ်ဒီး ပဝဲနာ်က့ ပဘၣ်ဃးဘၣ်ထွဲလီၤ. ပမ့ၢ်အိၣ်နာ်က့လၢမုၢ်အချၢဃံဝဲ ပအိၣ်မုၢ်နၤခီသူဝဲသုးမုၢ်ဆါခီ, ပမ့ၢ်အိၣ်နာ်က့လၢမုၢ်အချၢ ပဘၣ်ထိၣ်ကီး ပဘၣ်တဲာ်ကီး ပဘၣ်တဲတကီးလီၤ. ဘၣ်မနုၤအဃိသတးလဲၣ်န့ၣ်ဒီး ဆၢကတီၢ်ဘၣ်ဝဲသပှၢ်ကတၢၢ် လၢနဲနတၢ်တဲအဖီခိၣ်န့ၣ် ထံဖိကီၢ်ဖိကွၢ်, မ့မ့ၢ်ထံဖိကီၢ်ဖိလၢအတကွၢ်ထံတၢ်ဘၣ်, ဒုးအကနၣ်အီၤနၤမး, ဝဲဒုး ပနၢ်အိၣ် ပကနၣ်, ပမဲာ်အိၣ်ဒီးပကွၢ်, ပသးအိၣ်ဒီးပဆိကမိၣ်, ဒ်သိးပှၤသးပှၢ်တဲ ထံကဟးဂီၤဒံးစံာ်ပှ့ၤ, ကီၢ်ကဟးဂီၤဒံးစံာ်ပှ့ၤ, နာ်လၢနၢ်စံာ်သီၣ်အံၤအ့, နာ်လၢနၢ်ထွဲသီၣ်အံၤအ့, ဆ့ၣ်နီၤပိာ်ဒိကနၣ်က့ၤ တမ့ၢ်မ့ၢ်လၢဒ့ၣ်ကံၢ်ပှ့ၤ, မ့ၢ်လၢဖံသံရီၣ်တီၢ်ပှ့ၤ, တၢ်မၤသးခဲလၢာ်လိၣ်လၢမိၢ်လိၣ်လၢပၢ်, မိၢ်သံပၢ်သံ, တမ့ၢ်သံလၢနီၢ်ခိဘၣ်, သံလၢတၢ်ထံၣ် သံလၢတၢ်ဆိကမိၣ်, သံလၢတၢ်အီၣ်ကဘျံး သံလၢတၢ်အီၣ်ကဘျၣ်, သံလၢတၢ်ဆီၣ်ဘံ သံလၢတၢ်ဆီၣ်ဘၢအဃိသတးန့ၣ် အထံဖိကီၢ်ဖိကိး, အထံဖိကီၢ်ဖိကိး နာ်က့တလိၣ်ဘၣ်, ဖဲနအဲၣ်ဒိးန comment လၢစီၤနၢၤဒါကျီၢ်ပျုၢ် နာ်က့တဘၣ်နီတမံၤဘၣ်, န comment န့ၣ်ဘၣ်နီၤ, နကွဲးလၢပျုၢ်န့ၣ်စှၤန့ၣ် နာ်က့န့ၣ်မုၢ်တနံၤန့ၣ် ယအဲၣ်ဒိးတဲပှၤလၢ comment တၢ်တဂၤန့ၣ်, တၢ်သံန့ၣ် ပှၤကညီကွၢ်ပှၤအမဲာ် ယွၤပှၤကွၢ်ပှၤသးနီၤ, စီၤပၤစီၤစီလူးလၢပျၢၤန့ၣ်မ့ၢ် ပှၤအံၣ်စရ့လးဖိလိၣ်ဘၣ်အစီၤပၤ, လိၣ်ဘၣ်အခိၣ် လိၣ်ဘၣ်အနၢ်, အဃိသတးန့ၣ် လၢခံကတၢၢ်န့ၣ် ဃ့ဝဲဒၣ်, ကစၢ်ယွၤတဲနခိၣ်မ့ၢ်ယၤလီၤ, နခိၣ်မ့ၢ်ယၤလီၤ. အဃိသတးန့ၣ် လိၣ်ဘၣ်ဝဲအစီၤပၤအဃိန့ၣ် ကစၢ်ယွၤကတီၤဃာ် ဒုးအိၣ်ထီၣ်န့ၢ်အစီၤပၤစီၤစီလူး, လၢခံကတၢၢ်န့ၣ် စီၤစီလူးမၤမနုၤလဲၣ်, ဒီးလၢခံကတၢၢ်န့ၣ် စီၤပၤစီၤစီလူးန့ၣ်မၤမနုၤလဲၣ်, တၢ်ဟ့ၣ်လီၤကဒါက့ၤလၢစီၤဒၤဝံးစုန့ၣ် စီၤဒၤဝံးတဲဒ်လဲၣ်, အဝဲမ့ၢ်ယွၤပှၤဒီဖိ, ယတစံၣ်ညီၣ်ဒၣ်ယဲဘၣ်. အဝဲမ့ၢ်ယွၤပှၤဒီဖိတဂၤလၢကအဲၣ်ဒိးပၢပှၤဂီၢ်မုၢ်, ဒီးတၢ်လၢအမၤဝဲတဘၣ်ပှၤဂီၢ်မုၢ်အသးန့ၣ် တဘၣ်ကစၢ်ယွၤအသးဘၣ်, အိၣ်ဒၣ်လၢကစၢ်ယွၤစုပူၤ ကစၢ်ယွၤကစံၣ်ညီၣ်ဝဲဒၣ်ဝဲလီၤ. ယဒီပုၢ်တဝဲၢ်တဂၤအံၤလၢအ comment ဝဲဒၣ်လၢ သုးခိၣ်ကျၢၢ်နၢၤဒါန့ၣ်မ့ၢ်ပှၤပျုၢ်လီၤ, ထွံၣ်ပျုၢ်လီၤန့ၣ်, တၢ်ဘျုးလီၤ. လၢနတၢ်ကွဲးတဖျၢၣ်အဖီခိၣ်န့ၣ် ယဆၢဂ့ၤဆၢဝါဘၣ်နၤ, လၢနကဘ့ၣ်မုာ်သးဖှံ နကနၢၤဒုၣ်နၢၤဒါ, နကအီၣ်ကုၢ်အီပှဲၤ, နကမံဘၣ်ယိၣ် နကကၢဘၣ်ကၠိ, နကဘၣ်ဆိၣ်ဂ့ၤဒီးနဖိမုၣ် ဘၣ်ဆိၣ်ဂ့ၤဒီးနဖိခွါ, နဖိမုၣ်ကဆ့ၣ်နီၤဘၣ်လၢတထံလီၢ်မံ, နဖိခွါကဆ့ၣ်နီၤလၢစီၤပၤလီၢ်မံ, ဒီးနတၢ်ကူၣ်တၢ်မီၢ် နတၢ်မ့ၢ်ဟးထီၣ်လၢ တၢ်အဘျၢလၢတၢ်သူၣ်ကဆှဲသးကဆှီန့ၣ် ကဒိးန့ၢ်တၢ်သူၣ်ကဆှဲ နကဒိးန့ၢ်တၢ်သးကဆှီ, နမ့ၢ် comment အီၤလၢတၢ်လၢအသူၣ်ကံၢ်သးကါန့ၣ်, ပှၤလၢအတ့လီၤနသးသမူပၢၢ်နသးသမူတဂၤန့ၣ် ကမၤဒၣ်တၢ်လၢနဂီၢ်လၢယဂီၢ်လီၤ. ယဲယတဲဒၣ်ခဲန့ၣ် ယတသးဟ့ပှၤနီတဂၤဘၣ်. တၢ်လၢယတဲ ယတဲဝဲဒၣ် အန့ၣ်ပဒိၣ်တီနံန့ၣ်, ပဒိၣ်တီနံန့ၣ် မနုၤအိၣ်လၢအလီၢ်ခံလဲၣ်, ဒီးတၢ်မနုၤမၤအသးလၢပပှၤကလုာ်မုၢ်မဆါတလဲၣ်, ပပှၤကလုာ်တၢ်ဟီၣ်တၢ်ယၢၤ ဘၣ်မနုၤဃိလၢအကဲမိၢ်ကဲပၢ်တအိၣ်ဒီးတၢ်ဒိသူၣ်ဒိသးလဲၣ်, တဲဝဲလၢပှၤကအီၣ်လၢကရၢလီၤပှီၢ်ကလၢထီၣ်ဆံး မတၤကအီၣ်လဲၣ်, ဒီးပှၤလၢအထုးထီၣ်သုးခိၣ်ကျၢၢ်နၢၤဒါလၢအခီၣ်ထံးတဂၤန့ၣ် မနုၤလဲၣ်, မနုၤဆှၢအီၤလဲၣ်, မနုၤထုးထီၣ်အီၤလဲၣ်, ပှၤအိၣ်ဒီးနၤလၢဟံၣ်တဖျၢၣ်ဃီ, ဘၣ်မနုၤဃိ နဒုးဟးထီၣ်အီၤလဲၣ်န့ၣ် အဃိန့ၣ် ပဘၣ်ဆိကမိၣ် အဃိသတးန့ၣ် နာ်က့တဘၣ်နီတမံၤနီၤ ဒီပုၢ်ဒီဝဲၢ်နီၤ, ဖဲန comment ယၤဝံၤအလီၢ်ခံန့ၣ် ယသ့ၣ်ညါလၢတအါနံၣ်အါသီဘၣ်န့ၣ် ယွၤမၤတၢ်လၢနဂီၢ်သ့တဘိဘိလီၤနီၤ, ဘၣ်နီတမံၤဘၣ်. Thank you, God bless you always, thank you. လၢနကွဲး comment ယၤ tomorrow ကီၢ်သူလ့ၤ oh thank you. အဃိသတးန့ၣ် ဘၣ်နီတမံၤဘၣ်နီၤ ဒီပုၢ်ဝဲၢ် ယစံးဘျုးနၤဖးဒိၣ်လၢနတၢ်ထံၣ်န့ၣ်ဂ့ၤဒိၣ်မး, ဂ့ၤဒိၣ်မး နာ်က့န့ၣ်ဒီး ဘၣ်နီတမံၤဘၣ် သးခုဒိၣ်မး thank you. အဃိသတးန့ၣ် ယအဲၣ်ဒိးတဲနီၤ တခါ, ဒီးယအဲၣ်ဒိးတဲယပှၤကလုာ်န့ၣ် တၢ်ဆၢကတီၢ်မုၢ်မဆါတနံၤန့ၣ် ပဝဲန့ၣ်န့ၣ် ပဒီပုၢ်ဒီဝဲၢ်ဟ့ၣ်လီၤသးလၢတၢ်ပၢၢ်ဆၢန့ၣ်ဖးအါညါ, တုၤလၢပမိၢ်ပပၢ်တဆီဘၣ်တဆီန့ၣ် ပတၢ်ပၢၢ်ဆၢန့ၣ် 73 နံၣ်, တမ့ၢ်သံထဲနပုၢ် တမ့ၢ်သံထဲယဝဲၢ်ဘၣ်. ပစးဒီပုၢ်ဒီဝဲၢ်ဒၣ်လဲာ်သံ ပဒီပုၢ်ဒီဝဲၢ်လၢအမၤတၢ်ပၢၢ်ဆၢ ကဘၣ်စံၣ်န့ၢ်ဒီးကျိသၣ်က့ ကဘၣ်သးက့လၢအလိၤန့ၣ် အိၣ်ဒံးဝဲအါမးလံ. အဃိသတးလၢပတဲခဲန့ၣ် တပသးဟ့ပပှၤကလုာ်ဘၣ်, ပအဲၣ်ပပှၤကလုာ်, ကွၢ်ထံက့ၤပဒုၣ်ပဒါတၢ်ဖံးတၢ်မၤခဲန့ၣ် အတၢ်ကတိၤလၢငွေနဲ့တရားနဲ့ တၢ်လၢဒုၣ်ဒါန့ၣ်မၤပှၤ ပပှၤကလုာ်ကျဲအဘိ မၤဟးဂီၤပှၤလၢတၢ်ဘူၣ်တၢ်ဘါ မၤဟးဂီၤ မၤဟးဂီၤပှၤလၢ မၤဟးဂီၤပတၢ်စူၢ်တၢ်နာ်လၢကျဲအဘိအါ. အဃိသတးလၢဝဲပတဲခဲန့ၣ် ကွၢ်ထံက့ၤ, ကွၢ်ထံက့ၤ, ပမၤနာ်က့ဖဲလဲၣ်ဖဲလဲၣ်န့ၣ် တၢ်လၢနမ့ၢ်တသ့ၣ်ညါနတၢ်ကျိၤတၢ်ကျဲဘၣ်န့ၣ် ဒ်သိးပှၤသးပှၢ်တဲ ကိးက့သရ့ဆီမံၤဘၣ်တ့ၢ် နဂဲၤပျုၢ်နာ်က့နလီၢ်တလ့ဘၣ်. အဃိသတး နခီၣ်ဘံဘူဒီးသူၣ်ဂဲၤန့ၣ် ဆီအအိၣ်ဆီခီၣ်တထွဲ ဆီခီၣ်ဘံဘူဒီးသူၣ်ဂဲၤ နတၢ်တခါလၢနကမၤန့ၣ် နမ့ၢ်တအိၣ်ဒီးတၢ်ဒိသူၣ်ဒိသးလၢ နမ့ၢ်တထံၣ်တၢ်လဲၢ် နမ့ၢ်တကွၢ်တၢ်တယိာ်ဘၣ်န့ၣ် နမ့ၢ်ဃုထဲနပှၤကလုာ်အတၢ်ကမၣ်န့ၣ် နကလဲၤဆူဖီတၢၣ်သ့လဲၣ်. မ့ၢ်သ့ခီန့ၣ် နကဘၣ်မ့ၢ်ပှၤလၢ ကွၢ်ထံက့ၤတၢ် ဒုၣ်ဒါန့ၣ်မၤတ့ၢ်ပှၤလၢကျဲအဘိဘိအနံၣ်ပှဲၤလါပှဲၤန့ၣ် မၤဟးဂီၤပှၤ မၤလီၤပှီၢ်ပှၤ မၤဆံးဖးပှၤလဲပှၤန့ၣ် အဝီတဖၣ်အဝီလံ, အဝီတဖၣ်အဝီလံ. ဒီးခီဖျိလၢကျဲဒ်အံၤအဃိန့ၣ် ပပှၤကလုာ်န့ၣ် ကဘၣ်တုၤတတုၤတန့ၢ်ဘၣ်, ကဘၣ်ဘၣ်ဆိၣ်ဂ့ၤန့ၣ် ဘၣ်ဆိၣ်ဂ့ၤတသ့ဘၣ်နီၤ. ဒီပုၢ်ဝဲၢ်နကွဲးဒၣ် ယဖးတဘၣ်သးပှၢ်တကသံနမီၢ်ကျီဒ်လဲၣ်, သးပှၢ်နကတီဒ်လဲၣ်, ပှၤကွဲးဒၣ်ဝဲယနၢ်တပၢၢ်, ဘၣ်နီတမံၤဘၣ်နီၤ, ယဖးနတၢ်တဘၣ်ဘၣ်တၢ်တဲဒၣ်ထံစိ ဘၣ်စ့ၢ်ကီးဧါဒ်လဲၣ်, အဘၣ်စ့ၢ်ကီးကျီအီၤဧါဒ်လဲၣ်, ကၠီထံစီတၢ်အမိၢ်န့ၣ်, ယဖးတဘၣ်ဘၣ် ဒီပုၢ်ဝဲၢ်တၢ်ကဲဝဲဟဲတီတဃ့ၢ်လိာ်သး, နာ်က့န့ၣ် တၢ်လၢပအဲၣ်ဒိးတဲဟီန့ၣ်နီၤ, ဆၢကတီၢ်ဘၣ်လၢပှၤကညီဖိကဘၣ်ဃူလိာ်သး, နမ့ၢ်က့ၤကွၢ်ဖု သးပှၢ်လၢသုးက့ယဲၢ်တဂၤန့ၣ် ပှၤလဲၤ interview အီၤ ယပာ်လီၤယ Facebook အိၣ်, ဘၣ်မနုၤဃိမုၢ်မဆါတနံၤတၢ်ဘၣ်မၤသးဒ်လဲၣ်န့ၣ်, အဃိသတးန့ၣ် တၢ်လၢ KNU န့ၣ် မ့ၢ်ဒၣ်ကရၢတဖု, ဒီးပသုးခိၣ်ကျၢၢ်နၢၤဒါန့ၣ် မ့ၢ်ဒၣ်တၢ်တခါလၢမၤသီထီၣ်က့ၤတၢ်ဒ်ပဖုဘီ ပသုးရိၣ်မဲခိၣ်ကျၢၢ်ဖုဘီတဲဒၣ်, ပနီၣ်တယၢ်လၢအဂီၢ်အံၤန့ၣ်, ဒ်သိးအလီၤဃးန့ၣ် ပကဘၣ်ဂဲၤဆၢထၢၣ် ကဘၣ်မၤဂီၤထီၣ်က့ၤအီၤ ပထံပကီၢ်ဒီးဘၣ်တၢ်ကိးလၢကီၢ်သူလ့ၤ နာ်က့န့ၣ် သုတူၢ်လိာ်အီၤသ့မ့ၢ်ဂ့ၤ တသ့မ့ၢ်ဂ့ၤန့ၣ် အတအိၣ်လၢနစုပူၤ တအိၣ်လၢယစုပူၤဘၣ်. ဒီးပတဲလၢပသုးခိၣ်ကျၢၢ်နၢၤဒါဂၤဂ့ၤခဲလၢာ်လီၤ အတၢ်ဂံၢ်စၢ်ဘါစၢ်တအိၣ်ဘၣ်န့ၣ် ပတ 100% န့ၣ် ပကိးဂၤဒဲးန့ၣ် ပလၢပပှဲၤတအိၣ်နီတဂၤဘၣ် ယၤမ့ၢ်ဂ့ၤ နၤမ့ၢ်ဂ့ၤ, နာ်က့ထဲတမံၤဟီန့ၣ် တၢ်လၢဝဲအဲၣ်ဒိးတိၢ်န့ၣ် ဆၢကတီၢ်အံၤ ပပှၤကလုာ်ကနုာ်လီၤလၢတၢ်မၤနၢၤအဖီကွီၢ်ပူၤဟီန့ၣ် ပဘၣ်ဃုက့ၤတၢ်အဆၢတကျဲတဘိလၢပကဘၣ်ထိၣ်ဃူထိၣ်ဖိးဒီးဟဲက့ၤ ခဲမံယူၤလံ, နတဘၣ်နီတမံၤဘၣ်, ယၤန့ၣ် ယတဲဒၣ်န့ၣ် ဆိကမိၣ်လၢယပျံၤတၢ်ဒီး ယတပျံၤတၢ်ဘၣ်. ယဒီပုၢ်ဒီဝဲၢ်ကဲသုးကဲသံၣ်ကဲအိၣ်လၢထံလီၢ်ကီၢ်ပူၤဒီဒူၣ်, ဆိကမိၣ်လၢယတဲဒၣ်ယအိၣ်ဟးအိၣ်ထံဂၤကီၢ် ယဟးအိၣ်လၢထံဂၤကီၢ်အံၤ တမ့ၢ်လၢ ထိၣ်လူၤအီၣ်ချၢၣ်သးလူၤအီၣ်မ့ၤဝါ ယကဟးလူၤအီၣ်ပနံာ်တၢ်ကၤတမ့ၢ်ဘၣ်. လၢညါခီန့ၣ် ယမ့ၢ်တဲတၢ်ကတိၤလၢအလၢာ်န့ၣ် ယအိၣ်မူယမ့ၢ်တမ့ၢ်နာ်က့ ပှၤတဂၤလၢအသ့အဘၣ်အလီအပှဲၤဘၣ်န့ၣ် ယအုၣ်သးပူၤ ယခီၣ်ဒ့ယကဟဲထီၣ်က့ၤအီၤန့ၣ် ယဟဲဃ့တၢ်မၤစၢၤလၢပှၤဂၤန့ၣ် ပှၤတတူၢ်လိာ် ပှၤဟ့ၣ်ယၤစ့တအိၣ်နီတဂၤဘၣ်. ယကဟဲထီၣ်က့ၤယခီၣ်န့ၣ် ယဃ့လၢ ယလဲၤဃ့လၢသုးက့သၢ ပဒိၣ်ထူဖီမၤစၢၤယၤယဲၢ်ပီၢ်, ယသ့ၣ်ညါဒ်ပဒိၣ်ထူဖီအတၢ်အဲၣ်တၢ်ဘျုးတၢ်ဖှိၣ် ယသးပ့ၤနီၣ်တသ့နီတဘျီ ပဒိၣ်ထူဖီန့ၣ် မ့ၢ်ပှၤခိၣ်နၢ်တဂၤလၢအလၢပှဲၤဒီးဂံၢ်ဘါလီၤ, လၢပှဲၤဒီးတၢ်ဒိသူၣ်ဒိသးလၢထံဖိကီၢ်ဖိအဂီၢ်လီၤ. ဒီးယဖိခွါ အပှံာ်ဖးဒ့, ပတဲအပှံာ်ဖးဒ့မ့ၢ် ယဟဲဃ့တၢ်တိစၢၤမၤစၢၤလၢဒံၣ်ဘူၣ်နူၣ် မၤစၢၤယၤတသ့ဘၣ်, ယလဲၤဃ့တၢ်မၤစၢၤလၢသုးက့သၢ, ခဲန့ၣ်ခါန့ၣ် တၢ်ဆါဟံၣ်လၢဒူမၤဒ့တအိၣ်ဒံးဘၣ်, တၢ်ကိးတၢ်ကွဲးဒူၣ်ဒိၣ်မုၢ်ဒိၣ်မုၢ်ဒိၣ်ဒီး ပှၤနဲၣ်န့ၢ်ယၤလၢကဘၣ်ဟဲလၢဒုက္ခသည် ဒီးကဘၣ်ဟဲဒုက္ခသည်န့ၣ် ပက့ၤအိၣ်လၢကီၢ်ပူၤ ဖဲန့ၣ်ခါန့ၣ် တမ့ၢ်ဝဲပှၤသ့ပှၤသိနာ်က့ ပက့ၤကွၢ်စၢၤပှၤဘၣ်ဆူးဘၣ်ဆါ ပက့ၤအိၣ်လၢသုးက့သၢပၤန့ၣ် ဖဲပမၤသ့ပမၤန့ၢ် ပမၤစၢၤလိာ်သး, အကတၢၢ်ပမ့ၢ်ပဟဲဆှၢအီၤလၢဒုက္ခသည်, ဒီးပဟဲဆှၢဒုက္ခသည်, ပဟဲဆှၢလၢဒုက္ခသည်န့ၣ် ခီဖျိလဲၣ် ဒုက္ခသည်အိၣ် ပဟဲဆှၢဘျီဒီး ဟဲခီဖျိလၢတၢ်ပှၤ ထံဂၤကီၢ်ဂၤမ့ၢ်ထံကီၢ်တဘ့ၣ် ထံကီၢ်လၢအဒ်အဂုၤအဂၤဒ်မ့ၢ် Canada, Norway, Sweden, Australia, England ထံကီၢ်တဖၣ်န့ၣ် မ့ၢ်ပှၤလၢသ့ၣ်ညါပှၤဟီၣ်ခိၣ်ဖိခွဲးယာ်, ဒီးပှၤတကလုာ်မ့ၢ်အိၣ်လၢဒုက္ခသည်ဒ်န့ၣ် ဖိမုၣ်ဖိခွါသ့ၣ်တဖၣ်န့ၣ်ဒီး အနုၢ်တအံၤအနၢ်တကၠူနီတဘျီဘၣ်, ဒီးလီၤဂာ်ဒ်ကွံတကွံလၢအခိၣ်တယွၤခီၣ်ယွၤယံာ်ယံာ်ဒီး ကနၢအုၣ်လီၤ. ခီဖျိလၢထံဂၤကီၢ်ဂၤအိၣ်ဒီးတၢ်ဒိသူၣ်ဒိသး လၢပှၤဟီၣ်ခိၣ်ဖိခွဲးယာ်အဂီၢ်, ဒီးခံမံၤတမံၤပခိၣ်ပနၢ်အိၣ်ဒံးတနီၤ လၢအအဲၣ်ဘၣ်ပှၤကလုာ် ပပှၤကလုာ်မ့ၢ်အိၣ်လၢဒုက္ခသည်ဒ်ထီဘိန့ၣ်ဒီး တမ့ၢ်တၢ်ညီတၢ်ပှၤလၢပပှၤကလုာ် ထံဖိကီၢ်ဖိအဂီၢ်ဘၣ်. ဒီးထံၣ်လိာ်အသးဒီး ထံဂၤကီၢ်ဂၤ အခိၣ်အနၢ်ဒီးတဲသကိးဝဲ ဒီးဟ့ၣ်တၢ်ခွဲးတၢ်ယာ်လၢ အပှၤကလုာ်ကဟးထီၣ်အဂီၢ်, ဒီးပခိၣ်ပနၢ်မ့ၢ်တဟ့ၣ်တၢ်ခွဲးတၢ်ယာ်ဘၣ်န့ၣ် ပထံဖိကီၢ်ဖိန့ၣ် ကဟးလၢထံဂၤကီၢ်ဂၤတမ့ၢ်အညီက့ၤဘၣ်. ဒီးပခိၣ်ပနၢ်တနီၤလၢအမဲာ်လဲၣ် အသးကၠီၣ်ဒီးအဝဲဟ့ၣ်တၢ်ခွဲးတၢ်ယာ်လၢအထံဖိကီၢ်ဖိအဂီၢ် ဒီးထံဖိကီၢ်ဖိဟးထီၣ်, ထံဖိကီၢ်ဖိဟးထီၣ်အံၤန့ၣ် တမ့ၢ်ထဲဟးထီၣ်ထဲ ပှၤနီၢ်ဖှီၣ်နီၢ်ယာ်အဖိဘၣ်, ဟးထီၣ်ဒီးပဒိၣ်ပှၢ်ဖိ ဟးထီၣ်ဒီးပှၤခိၣ်ပှၤနၢ်ဖိ ဟးထီၣ်ဒီး ပှၤသ့ပှၤဘၣ်ဖိခဲလၢာ်လီၤ. ဒီးပဟဲတုၤခဲအံၤန့ၣ် တၢ်လၢပဟဲတုၤထံဂၤကီၢ်ဂၤန့ၣ် တၢ်လၢပတူၢ်ဘၣ်ဒီးတၢ်လၢပလဲၤခီဖျိပကွၢ်က့ၤထံဂၤကီၢ်ဂၤ တၢ်လဲၤထီၣ်လဲၤထီ ကပၤပၤဘျီန့ၣ် တၢ်လၢအမၤဘၣ်ဒိဆါက့ၤပပှၤကလုာ်လၢ တသ့တဘၣ်အဖီခိၣ်န့ၣ်မ့ၢ်ဒၣ် သုးမီၤစိရိၤလီၤ. အဃိသတးန့ၣ် ပဝဲပတဲလၢတၢ်လၢသုးမီၤစိရိၤန့ၣ် ပမ့ၢ်ဒီပုၢ်ဝဲၢ်ဒီးမ့ၢ်သ့န့ၣ် ပတလိၣ်ဒုးအီၤ ဒီးပတလိၣ်ပၢၢ်ဆၢအီၤလၢၤ. ပဃ့တၢ်လၢအခီၣ်ထံးဒ်ပစီၤဘးအူကၠံတဲဝဲလၢအပူၤန့ၣ် ကီၢ်ခိၣ်စီၤဘးအူကၠံန့ၣ်မ့ၢ်ဒၣ် ပှၤတဖုလၢ ကီၢ်ခိၣ်စီၤဘးအူကၠံဂဲၤဝဲအခီၣ်ထံးတလီၢ်ကီတၢ်ဒုးတၢ်ယၤဘၣ်. ဘၣ်ဆၣ်နာ်က့ဒီး လၢခံကတၢၢ်န့ၣ် တၢ်ဟ့ၣ်ပှၤလၢတၢ်ဒုးတၢ်ယၤလီၤ. ပကဘၣ်မၤတၢ် အဃိသတးန့ၣ် ပအဲၣ်ဒိးတဲလၢပဒီပုၢ်ဒီဝဲၢ်လၢ ပခိၣ်ပနၢ်ခဲအံၤန့ၣ် ကွၢ်ထံက့ၤ မတၤအိၣ်လၢနလီၢ်ခံလဲၣ်. နတဲလၢသုးခိၣ်ကျၢၢ်နဒါတလၢတပှဲၤဘၣ် တဂ့ၤတဝါဘၣ်, ဆိကမိၣ်က့ၤ နတၢ်နာ်က့ အဘၣ်ဖဲလဲၣ် အကမၣ်ဖဲလဲၣ် ဆိကမိၣ်က့ၤ. ထံဖိကီၢ်ဖိခဲအံၤန့ၣ် တမ့ၢ်ဒ်သိးလၢညါလၢၤဘၣ်. ဒီးပဟဲအိၣ်လၢထံဂၤကီၢ်ဂၤန့ၣ် အိၣ်ဒီးပပုၢ်ဝဲၢ်ခံခီယၢ်ပၤလၢာ် အိၣ်ဒီးတၢ်ဆဲးကျိးဆဲးကျၢလိာ်သး တၢ်ဟ့ၣ်ကူၣ်ဟ့ၣ်ဖးလိာ်သးအိၣ်လီၤ. တနီၤကျါန့ၣ် တုၤဒၣ်လဲာ် ပှၤခိၣ်ပှၤနၢ်ဖးဒိၣ် အလီၢ်လၤမူဒါအိၣ်ဖးဒိၣ် တဲသကိးဝဲဒီးပှၤ သုအိၣ်လၢအဟၢန့ၣ် တဲဟီ ပဝဲန့ၣ် ပကဲခိၣ်ကဲနၢ်နာ်က့ ပအိးထီၣ်ကီၢ်တဘူၣ်ဘၣ် တပတၢ် ပထံၣ်လၢအကမၣ်လံဒီး ပတဲတဘူၣ်ဘၣ်. အဃိန့ၣ် အန့ၣ်ပှၤတဲပှၤန့ၣ် ပှၤခိၣ်ပှၤနၢ် တမ့ၢ်လၢ ပ KTLA တဆၢန့ၣ်အခိၣ်နၢ်ဘၣ်. အမ့ၢ်ဒၣ် ပတဲလဲၣ် ပဒီပုၢ်ဒီဝဲၢ်လၢသုးက့ယဲၢ်သ့ၣ် သုးက့သၢသ့ၣ် သုးက့တဘ့ၣ်ဘၣ်တဘ့ၣ် ပတဲဘၣ်တကိးတၢ်ဒီးဒီဒူၣ် အဝဲဟ့ၣ်ကူၣ်ဟ့ၣ်ဖး မ်မ့ၢ်တၢ်လၢပတဲန့ၣ် ပတတဲဆါပခိၣ်ပနၢ် လၢမၤတဒ်န့ၣ် အတဘၣ်ဘၣ်တသ့ဘၣ်န့ၣ် တမ့ၢ်ဘၣ်. တၢ်တခါလၢ ပတလီကီလၢလၢ ပှၤကညီဖိအံၤ ဖီၣ်တၢ်စုကဝဲၤဒ်သိးသိးန့ၣ် ထီဒုၣ်ထီဒါလိာ်သး ထံၣ်ကမၣ်လိာ်သး ပဲအဲပဲသီလိာ်သး ဃုလိာ်ထဲတၢ်ကမၣ်အံၤ ပတလီကီဘၣ်. ဒ်ပဝဲမ့ၢ်ကမျၢၢ်တဂၤဃီန့ၣ် တၢ်ခဲန့ၣ် ပလိၣ်ဘၣ်လၢပှၤကညီန့ၣ် အိၣ်ဃူအိၣ်ဖိး ဃူလိာ်ဖိးလိာ် လဲၤသကိးမၤသကိးအီၣ်သကိး ဒ်သိးထံဖိကီၢ်ဖိတူၢ်ဘၣ်လံန့ၣ် ကကတူၢ်ဘၣ်ကီးလီၤဝဲတဝီလီၤ. လၢခံကဒိးန့ၢ်တၢ်မုာ်တၢ်ခုၣ်အဂီၢ် အန့ၣ်ပလိၣ်ဘၣ်အသပှၢ်ကတၢၢ် ဒီးပတဲတၢ် ပတဲလံနာ်က့န့ၣ် တမ့ၢ်လၢပအိၣ်ဆွံအိၣ်ကၠီၤဒံးဘၣ်. မ့ၢ်ဘၣ်တဲန့ၣ် တၢ်ကတိၤလၢအပူၤကွံာ်န့ၣ် တၢ်လၢအပူၤကွံာ်န့ၣ် ယအဲၣ်ဒိးတဲဆါတဂ့ၤ. ပဒီပုၢ်ဒီဝဲၢ်လၢထံချၢကီၢ်ချၢန့ၣ် သူၣ်ပိၢ်သးဝးညီမးလၢ စးထီၣ်ဖဲသုးက့ဃုအစးထီၣ်တၢ်ဒုးဒီး သုးက့ယဲၢ်စးထီၣ်တၢ်ဒုး လၢဒုၣ်ဒါသ့အနၢ်ဝဲလီၢ်ခံန့ၣ် ထံချၢကီၢ်ချၢန့ၣ် သူၣ်ပိၢ်သးဝးမး, သူၣ်ဆူၣ်သးဆူၣ်လၢဆီၣ်ထွဲမၤစၢၤက့ၤအသုးမုၢ်သံၣ်ဘိအထံဖိကီၢ်ဖိဘၣ်ကီဘၣ်ခဲ, စးထီၣ်ဖဲပှၤကညီကဒဲကဒဲက့ၤခးလိာ်ကသးသးလီန့ၣ်, ထံချၢကီၢ်ချၢခဲအံၤ နမ့ၢ်ဃ့တၢ်တိစၢၤမၤစၢၤန့ၣ်, တဖုဖုတအဲၣ်ဒိးကွၢ်ထီၣ်ခိၣ်, ခံဖုဖုတအဲၣ်ဒိးကွၢ်ခိၣ်, တခါခါတအဲၣ်ဒိးမၤလၢၤ. ဘၣ်မနုၤလဲၣ်, ကညီဖိကဒဲဒဲခးလိာ်သး ခိၣ်နၢ်တနီၤန့ၣ် တမ့ၢ်ပှၤလၢအမၤတၢ်လၢကလုာ်အဂီၢ်ဘၣ်. ပမၤဃုာ်တမုာ်ဘၣ်, ပမၤဃုာ်တကဲလၢၤဘၣ်ဘျီန့ၣ်, နက့ၤကွၢ်တၢ်အိၣ်သးတၢ်ဆီၣ်ထွဲမၤစၢၤန့ၣ် နဟးတဲက့ၤတၢ်မၤတၢ်မၤစၢၤ နဃ့တၢ်လီၢ်တအိၣ်လၢၤ, နဃ့မၤတဘူၣ်လၢၤဘၣ်. တနီၤကျါန့ၣ် တဲပမ့ၢ်မၤစၢၤ ပမၤစၢၤက့ၤလၢပှၤမုၣ်မဲပူၤဃဲလၢကဲဘျုးကဲလၢနီၢ်ဖှီၣ်နီၢ်ယာ်ကျါန့ၣ် ကနံၣ်ဘူးဒိၣ်န့ၢ်ဒံး ပမၤစၢၤ ပှၤဖီၣ်တၢ်စုကဝဲၤဒံး. ထံဖိကီၢ်ဖိခဲအံၤဆိကမိၣ်ဒ်သိးလၢညါလၢ ပှၤလၢအ comment ယၤတဂၤန့ၣ် ကိးပှၤလၢ ကိးတၢ်လၢတၢ်ပျုၢ်တၢ်စှၤကျါန့ၣ် ပှၤတဂၤအံၤန့ၣ် ယဆိကမိၣ် မ့မ့ၢ်လၢန comment တၢ်လၢတၢ်ကဆှီန့ၣ်ကဂ့ၤ, မ့ၢ်တ comment မ့ၢ်တဆှီန့ၣ် ယဆိကမိၣ်လၢ 2021 အပူၤအတ့ၢ်ဖဲမ့ၢ် နကဒိးန့ၢ်ကီးတၢ်ဆိၣ်ဂ့ၤကျဲဘိဘိဧါ. နမ့ၢ်ဒိးန့ၢ်တၢ်ဆိၣ်ဂ့ၤကျဲဘိဘိဒီး တချုးလၢနဒိးန့ၢ်ဒီး နကသ့ၣ်နီၣ်ဒီး န comment ယၤအဂ့ၢ်ကျိၤမး. ပှၤလၢဟ့ၣ်တၢ်ပှ့ၤန့ၣ်အိၣ်ဒၣ်လၢတ့လီၤနၤတ့လီၤယၤလီၤ. တဘၣ်ဆိကမိၣ်လၢ အဝဲဒ်ပတထံၣ်နတၢ်ကူၣ်တၢ်မီၢ်ခဲလၢာ်ဘၣ်မး. ပှၤလၢတ့လီၤနၤတဂၤဒီး ထံၣ်တၢ်ကူၣ်တၢ်မီၢ် နဘါတၢ်မနုၤလဲၣ်န့ၣ် တၢ်လၢတၢ်ထံၣ်ကျါန့ၣ် အတအိၣ်ဒီးတၢ်ဒူၣ်တၢ်ဆၢဘၣ်. နဘါသ့ၣ်ဧါ, နဘါဝၣ်, နဘါကျီၢ်, ဘါပနၢ်, ဘါသီဘျုး, ဘါသီခါန့ၣ် တၢ်လၢတၢ်စူၢ်တၢ်နာ်ခဲလၢာ်အိၣ်ဒီးအကစၢ်လီၤ. တၢ်စူၢ်တၢ်နာ်ခဲလၢာ်န့ၣ် တဆှၢပှၤလၢ မၤအၢမၤသီတၢ်နီတဖုဘၣ်. တၢ်လၢတၢ်စူၢ်တၢ်နာ်န့ၣ် ပှၤဘါသီခါဒ်သိးအပူၤကွံာ်ယတဲ ပှၤဘါသီခါနာ်က့ အသီခါတဟီသရၣ်လၢ လဲၤဒုးတၢ်လဲၤယၤတၢ် သးဟ့ပညီဆိၣ်တၢ်ထုတၢ် စံးပျံၤစံးတြီၤတၢ်န့ၣ် သီခါတဟီသရၣ်လီၤလၢဖၠၣ်နီတဘျီဘၣ်တၢ်ကျါန့ၣ် ဒီးပှၤသုးခိၣ်မိၢ်လူပာ်လၢ်နာ်က့ အကဆိၣ်ကထုတၢ်ဒ်န့ၣ်တအိၣ်ဘၣ်. တၢ်ဝဲပအိၣ်ဘူးဘၣ်လၢသုးခိၣ်ဒီး အဃိသတးန့ၣ် ပဒီပုၢ်ဒီဝဲၢ်တဂၤအံၤ နမ့ၢ်အဲၣ်ဒိးသ့ၣ်ညါတၢ်လၢကီၢ်ပှဲၤဒၣ် tomorrow ကီၢ်လါန့ၣ် tomorrow ကီၢ်လါ ခံမ့ၢ်ဆံးလၢ အဃိသတးန့ၣ် မ့ၢ်နကွဲးတၢ်မ့ၢ်ယဖးနတၢ်တဘၣ်ခဲလၢာ် မ့ၢ်ကမၣ်ဒီးဝံသးစူၤမးနီၤ. မ့ၢ်အဲၣ်ဒိးကိးယၤသ့မး ယ Facebook မ့ၢ်ကီၢ်ဒိၣ်လါဆံလီၤမး. အဃိသတးန့ၣ် နအဲၣ်ဒိးနထံၣ်ကလဲၣ် ယကဘၣ် နအဲၣ်ဒိးဟ့ၣ်ကူၣ်ဟ့ၣ်ဖးယၤကလဲၣ် နဟ့ၣ်ကူၣ်ဟ့ၣ်ဖးယၤသ့မး. ယဲနာ်က့ယၤတဂၤန့ၣ် ယတမ့ၢ်ပှၤလၢပှၤပှဲၤခဲလၢာ်ဘၣ်. ဒီးယထံၣ်တၢ် ယတၢ်ထံၣ်တၢ်ဆိကမိၣ်နာ်က့ဒီး တမ့ၢ်ဘၣ်ပှၤဂၤတၢ်ထံၣ်တၢ်ဆိကမိၣ်ကအိၣ်လီၤ. ဘၣ်ဆၣ်နာ်က့န့ၣ် တၢ်လၢယအဲၣ်ဒိးတဲခဲန့ၣ် ယလဲၤအပျၢ်ခိၣ်လိၤလိၤလၢ အန့ၣ်တီနံၤဂၤတၢ်တဲလီၤ. နမ့ၢ်ထံၣ်သုးခိၣ်ကျၢၢ်နဒါတၢ်ဂံၢ်စၢ်ဘါစၢ်ထဲန့ၣ်န့ၣ် ပှၤကညီန့ၣ်တလၢတပှဲၤနီတဂၤဘၣ်. နဲဒၣ်က့န့ၣ်လၢနလီၢ်ခံန့ၣ် ယတထံၣ်မီၤဆံသူၣ်ဂၤအဂ့ၢ်အကျိၤနတဲနီတဘျီလဲၣ်. DKBA တနီၤလၢအတမၤသကိးဒံးတၢ်န့ၣ် နတထံၣ်အတၢ်ဂံၢ်စၢ်ဘါ နတတဲနီတဘျီလဲၣ်. မ့မ့ၢ်ဟီန့ၣ်ဒီး နဟးထံၣ်ဒီးပှၤလၢအဆၢထၢၣ်လၢ ကမၤတၢ်လၢကလုာ်အဂီၢ်, ဒီးတၢ်ပညိၣ်တၢ်ကွၢ်စိဒ်သိးအပှၤကလုာ်ကထူၣ်ဖျဲးအဂီၢ်, ဒီးပသုးမုၢ်သံၣ်ဘိသ့ၣ်တဖၣ်အံၤ ဂဲၤဆၢထၢၣ်သံတ့ၢ်အါမးလံ သုးက့သၢမ့ၢ်ဂ့ၤ, သုးက့တၢမ့ၢ်ဂ့ၤ, သုးက့ခံမ့ၢ်ဂ့ၤ, သုးက့ဃုမ့ၢ်ဂ့ၤ, သုးက့လွံၢ်မ့ၢ်ဂ့ၤန့ၣ်, သုးက့လွံၢ်လၢအဆၢထၢၣ်န့ၣ် အိၣ်ဒီဒူၣ် လၢအမၤသကိးတၢ်ဘၣ်သံဘၣ်ပှၢ်လၢတၢ်အဲၣ်ပှၤကလုာ် တၢ်ဂုာ်န့ၢ်က့ၤ အပှၤကလုာ်ဟီၣ်ခိၣ်ဖံးအါမးလံ. အဃိသတးန့ၣ်ဒီး မ့ၢ်သ့န့ၣ်ကဘၣ်ကတိၤနုာ်ခဲဒၣ်လၢသုးမုၢ်သံၣ်ဘိအဂီၢ်, ထံဖိကီၢ်ဖိအဂီၢ်, တၢ်လၢပဒိၣ်န့ၣ် တဘၣ်မ့ၢ်လၢကတိၤတၢ်လၢပိာ်ကိၣ်ယ့လၢနီၢ်တဂၤတၢ်ထံၣ်နီၢ်တဂၤတၢ်ပဲာ်ဖးနီၤဖးတမ့ၢ်ဘၣ်. ပဝဲကမျၢၢ်န့ၣ် ပမ့ၢ်ပဲာ်ဖးနီၤဖးလၢ နီၢ်တဂၤတၢ်ထံၣ်နီၢ်တဂၤတၢ်ဆိကမိၣ်န့ၣ် ကိးညါဒံး မ့မ့ၢ်လၢပဒိၣ်ပပှၢ်ကထံၣ်တၢ်ကဆိကမိၣ်တၢ်လၢပိာ်ကိၣ်ယ့န့ၣ် အန့ၣ်ပတကိးတၢ်လၢကမၤတၢ်လၢကလုာ်အဂီၢ်, မၤတၢ်လၢတၢ်ဝၤနုာ်အထၢၣ်ပူၤလီၤ. အဃိသတးန့ၣ် ပတူၢ်လိာ်တသ့ဘၣ်. ယအဲၣ်ဒိးတဲထဲလီၤ နာ်က့ဒီပုၢ်ဒီဝဲၢ်ကွၢ်ထံဆိကမိၣ် ပကဲပှၤကညီန့ၣ် တၢ်ရ့ဒိၣ်ပကဘၣ်စၢဖှိၣ်သွံၣ်, အရ့ဒိၣ်လၢပကဘၣ်လဲၤနုာ်သကိးလၢတၢ်မၤနၢၤအတကွီၢ်ပူၤ, ပကဘၣ်တိၢ်န့ၢ်ခဲလၢာ်သးတၢ်, တၢ်တဘၣ်ပဘၣ်ထိၣ်ဘၣ်, တၢ်တဃူဒီးပဘၣ်ထိၣ်ဃူ, တၢ်တပၢၢ်ဒီးကဘၣ်ထိၣ်ပၢၢ်သကိးအီၤ, တမ့ၢ်လၢ သုးခိၣ်ကျၢၢ်နဒါကန့ၣ် နမ့ၢ်တဲပှၤညီဒီး ပှၤမ့ၢ်တဲနၤဒီး နထီဒါ နတဲလၢပှၤထီဒါနၤ, နဘၣ်ဆိကမိၣ်မ့ၢ်ထံကညီဖိ, ယဒီပုၢ်ဒီဝဲၢ်ဧၢ, ယတဲဘၣ်စၢၤပှဲၤနီၤ, ယဒီပုၢ်ဝဲၢ်လၢ tomorrow ကီၢ်လါ, tomorrow ကီၢ်လါဂၤန့ၣ်နီၤ, နမ့ၢ်ချုးမ့ၢ်ဒၣ်ကိးယၤတဘျီနီၤ, နကိးယၤသ့နီၤ. အဃိသတးန့ၣ်ဒီး ယစံးဘျုးဘၣ်ယဒီပုၢ်ဒီဝဲၢ်ကိးဂၤဒဲးနီၤ, လၢကွၢ်ယၤသ့ၣ်တဖၣ်နီၤ, န comment အီၤဒ်လဲၣ်ဒ်လဲၣ်န့ၣ် ယစံးဘျုးဘၣ်သုဖးဒိၣ်လီၤကိးဂၤဒဲးလီၤနီၤ. သုကမၤမုာ်အီၣ်ဝံၤ အီၣ်ကုအီပှဲၤဘ့ၣ်ဖံးခုၣ်ညါ မ့ၢ်ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိတဂၤဒီးကိးနီၢ်ဂၤဒဲးနီၤ. ဒီးတၢ်လၢအဒိၣ်ကတၢၢ်ကျါန့ၣ် ပပှၤကလုာ်ဆၢန့ၢ်တံၢ်သးဒ်မ့ၢ်ကန့ၢ်ထံန့ၢ်ကီၢ်ကန့ၢ်တၢ်ခွဲးတၢ်ယာ်န့ၣ် တၢ်တံတၢ်တီလၢကစၢ်ထူဒိၣ်ယွၤဒိၣ်ကမၤဃူမၤဖိးက့ၤ ပပှၤကလုာ်ကဒုးထံၣ်က့ၤပပှၤကလုာ် အတၢ်မိၣ်န့ၢ်သးလီက ဒ်ပပှၤကလုာ်ဆၢန့ၢ်တံၢ်သးန့ၣ် ကလၢထီၣ်ပှဲၤထီၣ်ဝဲအဂီၢ်, ဒီးမုၢ်တနံၤပပှၤကလုာ်ကဂ့ၤဒီးထံဒီးကီၢ် ဘၣ်တၢ်သ့ၣ်ညါပာ်ကဲလီၢ်ခိၣ်ဒီဖျၢၣ်, ဒီးဃူဃူလိာ်ဖိးလိာ်က့ၤန့ၣ် မ့ၢ်ပတၢ်ဆၢမုၢ်လၢ်ဒီးပတၢ်ဆၢဂ့ၤဆၢဝါ, ဒီးပတၢ်ဆၢထံဆၢဒိးန့ၢ်သပှၢ်တၢၢ်လီၤ. တၢ်ဘျုး.